ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်သ့ၣ်တဟါညါအံၤန့ၣ် တၢ်ကစီၣ်လၢ KIC တခါ အဝဲကွဲးလီၤဝဲဒၣ်အခိၣ်တီတဲဝဲဒၣ် ကၠီၣ်တဲၣ်တၢ်နဲၣ်လီၤအဃိ တၢ်ကီၢ်ရ့ၣ်ဘၣ်ကီဘၣ်ခဲဒဲကဝီၤသၢဘ့ၣ် တၢ်ကပာ်ဖှိၣ်က့ၤဝဲထဲခံဖျၢၣ်ဧိၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ ဒဲကဝီၤသၢဖျၢၣ် တၢ်ကမၤလီၤစှၤဝဲတဖျၢၣ် ကအိၣ်တ့ၢ်က့ၤထဲခံဖျၢၣ်လီၤ. အခီပညီလၢအလီၤစှၤတဖျၢၣ်န့ၣ် လၢအလီၤမၢ်က့ၤတဖျၢၣ်န့ၣ်ဒီး ကဘၣ်ဟဲက့ၤအိၣ်က့ၤဝဲဒၣ် လၢတၢ်ခံဖျၢၣ်အံၤအပူၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲမဟါလါမ့ၤ 25 သီ 2026 န့ၣ်လီၤ. ကွဲးဝဲဒၣ်ဆူမဲာ်ညါအခိၣ်တီဖီလာ် ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ တၢ်ကီၢ်ရ့ၣ်ဘၣ်ကီဘၣ်ခဲဒဲကဝီၤသၢဘ့ၣ်အကျါ နိၣ်ဖိဘၣ်ကီဘၣ်ခဲဒဲကဝီၤအံၤ လၢ 5 နံၣ်အတီၢ်ပူၤ ခီဖျိတၢ်တပာ်ဆဲးဝဲလၢၤဘၣ်အဃိ တၢ်ကပာ်ဖှိၣ်က့ၤဝဲထဲခံဘ့ၣ်ဧိၤအဂ့ၢ်န့ၣ် ကညီဘၣ်ကီဘၣ်ခဲ committee KRC ပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤ. ဒဲကဝီၤသၢဘ့ၣ် လၢအမ့ၢ်ဝဲဒၣ်နိၣ်ဖိ အူပၠး ဘဲကျိး မဲၢ်လး ကအိၣ်တ့ၢ်က့ၤဝဲဒၣ်မဲၢ်လးဒီးအူပၠးလီၤ. မ့မ့ၢ်လၢနိၣ်ဖိန့ၣ်ဒီး အဝဲကဘၣ်သုးလီၢ်သုးကျဲ ကမ့ၢ်တဟဲ ကဘၣ်ဟဲက့ၤအိၣ်ဝဲဒၣ်လၢ အူပၠး မ့တမ့ၢ်ဘၣ်ခီန့ၣ်ဒီး ကွၢ်လၢသးဆူၣ် ပှၤအိၣ်လၢဒဲကဝီၤဖဲနိၣ်ဖိန့ၣ်ဒီး သးမ့ၢ်ဆူၣ်ကအိၣ်လၢအူပၠးဒီးအိၣ်, အသးမ့ၢ်ဆူၣ်ကအိၣ်လၢအမဲၢ်လးဒီးအိၣ် ကကန့ၣ်မး. တၢ်ကစီၣ်ကွဲးဝဲဒၣ်ဆူမဲာ်ညါဘၣ်ဃးတၢ်သ့ၣ်တဖၣ်အံၤ မ့ၢ်ဝဲဒၣ်ကၠီၣ်တဲၣ်ပဒိၣ်တၢ်နဲၣ်လီၤဒီး ဘၣ်ဆၣ်တချုးတၢ်ထုးကွံာ်ဝဲနိၣ်ဖိဘၣ်ကီဘၣ်ခဲဒဲကဝီၤဒံးဘၣ်အခါ တၢ်ဟ့ၣ်ဝဲပှၤဒဲကဝီၤဖိတၢ်ခွဲးတၢ်ယာ်လၢကဃုထၢ မဲၢ်လးဒဲကဝီၤ မ့တမ့ၢ်အူပၠးဒဲကဝီၤအံၤ တဘ့ၣ်လၢကဆီတလဲသုးလီၢ်သုးကျဲဝဲအိၣ်ဝဲဒၣ်န့ၣ်လီၤ. ကဘၣ်ဃုထၢဝဲဒၣ် ပှၤအိၣ်လၢနိၣ်ဖိသ့ၣ်တဖၣ်န့ၣ် မ့ၢ်သုကအိၣ်လၢ အူပၠး မ့တမ့ၢ်ဘၣ်ခီ မ့ၢ်သုကအိၣ်လၢမဲၢ်လး ကကန့ၣ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢတၢ်န့ၣ်အဃိတကီၢ်ခါခဲအံၤ လၢနိၣ်ဖိဒဲကဝီၤအပူၤ ဒဲကဝီၤပှၤဘၣ်မူဘၣ်ဒါ စးထီၣ်ထၢပှၤမံၤစရီ လၢတၢ်သုးလီၢ်သုးကျဲအဂီၢ်လံအဂ့ၢ် KRC နဲၣ်ရွဲၣ် စီၤပှဲၤစ့ စံးဘၣ် KIC ကညီတၢ်ကစီၣ်န့ၣ်လီၤ. အဝဲန့ၣ်ဒီး ပကလဲၤကွၢ်ကွၢ် ပှၤဘၣ်မူဘၣ်ဒါ အဝဲတဲဝဲဒၣ်ကကအံၤ ဖဲအပူၤကွံာ် 15 သီအခါန့ၣ် တၢ်ကလုၢ်ဟဲဝဲလၢကၠီၣ်တဲၣ်ပှၤဘၣ်မူဘၣ်ဒါ လၢအံးထွဲကွၢ်ထွဲဒဲကဝီၤလၢအထးခိၣ်မ့ၢ်နီၤ အဝဲသ့ၣ်တဲဝဲလၢ 5 နံၣ်အတီၢ်ပူၤအံၤန့ၣ် တၢ်ကပာ်ဖှိၣ်က့ၤဒဲကဝီၤ တၢ် 5 နံၣ်အံၤန့ၣ် တၢ်ဆၢကတီၢ်ကအိၣ်ဝဲလၢအဖုၣ် ဒီးလၢအထီမး ဘၣ်ဃးတၢ်တခါအံၤ ပှၤဒဲကဝီၤဖိဒုးသ့ၣ်ညါနၢ်ဟူဝဲတနီၤလံ. အဃိလၢနိၣ်ဖိတကပၤန့ၣ် တၢ်ဘိးဘၣ်သ့ၣ်ညါလီၤဝဲလၢ တၢ်ကထၢစရီ ပှၤလၢအသူၣ်ဆူၣ်သးဆူၣ် လၢကလဲၤအိၣ်လၢအူပၠး ဒီးမဲၢ်လးန့ၣ် မ့ၢ်အအိၣ်ဧါ, မ့ၢ်အိၣ်န့ၣ် ဆှၢထီၣ်အမံၤစရီ တၢ်အိၣ်သးန့ၣ်အိၣ်ဒ်အံၤလီၤအဂ့ၢ်န့ၣ် စံးဝဲဒၣ်န့ၣ်လီၤ. ပှၤလၢနိၣ်ဖိတကပၤ ဘၣ်တၢ်စးထီၣ်ထၢအမံၤအသၣ်လံ လၢကဘၣ်ဃုထၢဝဲဒၣ် ကအိၣ်ဒဲကဝီၤဖဲလဲၣ်တဘ့ၣ်လဲၣ်. တကးဒံးဘၣ် တၢ်နဲၣ်လီၤအိၣ်ထီၣ်ဝံၤလီၢ်ခံ ဒ်သိးတၢ်ကဆီလီၤပာ် ပှၤနိၣ်ဖိဒဲကဝီၤဖိကန့ၢ်အဂီၢ် လၢမဲၢ်လးဘၣ်ကီဘၣ်ခဲဒဲကဝီၤ ဒီးအူပၠးဘၣ်ကီဘၣ်ခဲဒဲကဝီၤအပူၤ တၢ်လီၢ်လၢအလီၤဟိ ဒီးဟံၣ်လီၤဟိ လၢပှၤကညီတအိၣ်ဝဲဘၣ်တဖၣ်အံၤ ဒဲကဝီၤပှၤဘၣ်မူဘၣ်ဒါဟးထၢစရီ မၤနီၣ်မၤဃါ ဝဲအိၣ်ဝဲ ဒီးဟံၣ်လၢအလီၤဟိမ့ၢ်အိၣ်န့ၣ် တၢ်ကပျဲအိၣ်ဝဲပှၤနိၣ်ဖိဒဲကဝီၤအဂ့ၢ် သ့ၣ်ညါဘၣ် ဒဲကဝီၤပှၤဘၣ်မူဘၣ်ဒါစံးဝဲန့ၣ်လီၤ. ကဟးဃုဝဲဒၣ်တၢ်လီၢ်လၢအလီၤဟိ ဟံၣ်လၢအလီၤဟိသ့ၣ်တဖၣ် ဒီးလီၤဟိလၢကတူၢ်လိာ်ပှၤနိၣ်ဖိန့ၣ် ကအိၣ်ညီက့ဧါ တဲတဘၣ်က့ဘၣ်နီၤ တအိၣ်လၢဒဲကဝီၤပူၤဘၣ်အဃိတသ့ၣ်ညါဘၣ်. ဘၣ်ဃးတၢ်ကလုၢ်အဝံသးစူၤ ဘၣ်ဃးတၢ်ကသုးလီၢ်သုးကျဲတၢ်ဂ့ၢ်အံၤ နိၣ်ဖိဒဲကဝီၤပူၤ ဒဲကဝီၤပှၤဘၣ်မူဘၣ်ဒါဟးထၢစရီဘၣ်ဆၣ် ပှၤဒဲကဝီၤဖိတဖၣ် အါဒၣ်တက့ၢ်သူၣ်တဆူၣ်သးတဂဲၤ လၢကလဲၤအိၣ်ဝဲဘၣ်အဃိ ပှၤဟ့ၣ်ထီၣ်အမံၤစရီတအိၣ်ဝဲဘၣ်အဂ့ၢ်န့ၣ် နိၣ်ဖိကဝီၤဒ့ဃုကမျၢၢ်တဂၤစံးဘၣ် KIC ကညီတၢ်ကစီၣ်န့ၣ်လီၤ. ဒီးသူၣ်တဆူၣ်သးတဂဲၤဘၣ် ပှၤမ့ၢ်မၤဆူၣ်မၤယဲလဲၣ်တၢ်တခါအံၤ ဒီးမ့ၢ်ကတီၤ မ့ၢ်အိၣ်ကတီၤသးဒ်ဆိကမိၣ်သးကဂ့ၤဒိၣ်တစဲးဖိအသၢနၤ ကဲ ပကလဲၤကနၣ်ပၠးကွၢ်အဝဲဒၣ်နိၣ်ဖိဒဲကဝီၤဖိတဂၤ အဝဲတဲဝဲဒၣ်ကကအံၤ ကဘၣ်က့ၤသုးကဒါ သးလၢမဲၢ်လးဘဲကျိးမ့တမ့ၢ်န့ၣ် အူးပၠးဒဲကဝီၤလီၤ. အူးပၠးန့ၣ် တူၢ်လိာ်ဝဲဒၣ်အဂၤ 1000, ဒီးပှၤနီၣ်ဂံၢ်မ့ၢ်ပှဲၤန့ၣ် အကဆီတလဲက့ၤဝဲလၢမဲၢ်လးဒဲကဝီၤ, ပှၤထၢစရီနာ်က့ ယဆိကမိၣ်ပှၤလဲၤအိၣ်တအိၣ်ဘၣ်. ဘၣ်မနုၤလဲၣ်န့ၣ် ပှၤတဘၣ်သးလဲၤအိၣ်နီတဂၤဘၣ်. စးထီၣ်စံးတၢ်န့ၣ် ပှၤကဘၣ်သုးလီၢ်သုးကျဲ, ပှၤကဘၣ်က့ၤစးထီၣ်ကဒါတၢ်အိၣ်သးလၢအခီၣ်ထံး ဒီးတနီၤန့ၣ် တၢ်အိၣ်သးလၢန့ၣ်တကပၤန့ၣ် တသ့ၣ်ညါဝဲစ့ၢ်ဘၣ်. မ့ၢ်ဝံၤလဲၤတတုၤနီတဘျီဘၣ်စ့ၢ်ဘၣ်အဃိ အသးတဆူၣ်ဘၣ်မး. အဒိ မ့ၢ်မၤစၢၤဝဲတၢ်အီၣ်တၢ်အီ တၢ်သူၣ်ထီၣ်ဟံၣ်ဒုး ပှၤလဲၤအိၣ်ကအိၣ်လီၤ. ဘၣ်ဃးတၢ်တခါအံၤ ပှၤကဘၣ်စ့ပၠးကမျၢၢ်မိၢ်မိၢ်နီၢ်နီၢ်မး. ခဲအံၤ ပှၤဟဲစ့ပၠးတအိၣ်ဒံးဘၣ်အဃိ ကမျၢၢ်န့ၣ်နၢ်ပၢၢ်တၢ်ကမၣ်ဘျီဆီတလဲဝဲတဘူၣ်ဘၣ်အဂ့ၢ် စံးဝဲန့ၣ်လီၤ. တၢ်တခါန့ၣ်ဒီး ဒဲကဝီၤဖိတဂၤ တၢ်ထံၣ်ဒီး ယကနၣ်တၢ်ဘၣ်ဒီးက့ၤ ဒီးတၢ်လီၢ်လီၢ်ဆဲးခဲခါအံၤဒီး နမ့ၢ်ပှၤသုးလီၢ်သုးကျဲန့ၣ်ဒုး တၢ်အံးထွဲကွၢ်ထွဲ ကဘၣ်အိၣ်မး. မ့ၢ်တအိၣ်ဘၣ်ဒုး ဆိကမိၣ်သးပှၤဒုးထုးထီၣ်လၢကစၢ်က့ အတဘၣ်ဂီၢ်ခဲလၢာ်ဘၣ်ကနၤ, ကဘၣ်လဲၤတ့ထီၣ်ဒၢးတ့ထီၣ်လီၢ်ဒီး တၢ်သုးလီၢ်သုးကျဲန့ၣ် ထဲတၢ်လၢာ်ကျိၣ်လၢာ်က့လီၤ. တချုးလၢတၢ်ကလုၢ်ဟဲလီၤလၢတၢ်ကထုးကွံာ် ဆဲးပာ်လၢာ်ဝဲနိၣ်ဖိဒဲကဝီၤ အိၣ်ထီၣ်ဒံးဘၣ်န့ၣ် ဒ်သိးပှၤဒဲကဝီၤကမျၢၢ်တဖၣ် ကသ့ဒိးသန့ၤအိၣ်ဆၢထၢၣ် လၢအနီၢ်ကစၢ်ကန့ၢ်အဂီၢ်, စးထီၣ်ဖဲအပူၤကွံာ် 2025 နံၣ်ဘူးကလၢာ်န့ၣ် တၢ်ဒုးအိၣ်ထီၣ်ဝဲတၢ်ခွဲးတၢ်ယာ်လၢပှၤဒဲကဝီၤဖိအဂီၢ် လၢကဟးထီၣ်ဃုဖံးဃုမၤ လၢတၢ်ချၢအံၤ, ဒီးတုၤလၢခဲအံၤ တၢ်ရဲၣ်တၢ်ကျဲၤအံၤ ဆဲးလဲၤတရံးသးအဖၢမုၢ်အသိး, ပှၤနီၣ်ဂံၢ်လၢအဟးထီၣ်မၤတၢ်လၢအဖိးသဲစးန့ၣ် အိၣ်ဝဲလံ 5000 ဘျဲၣ်အဂ့ၢ်န့ၣ် သ့ၣ်ညါဘၣ်လၢဒဲကဝီၤပှၤဘၣ်မူဘၣ်ဒါအအိၣ်န့ၣ်လီၤ. ပှၤဒဲကဝီၤဖိဟးထီၣ်မၤတၢ်လၢတၢ်ချၢကအိၣ် 5000 ဘျဲၣ်ညါလံက့မုၢ် တဲဝဲဒၣ်, နီၣ်ဂံၢ်ဖိဖးအါညါလံ. အိၣ်တနံၤဒီးယထံၣ်လိာ်သးဒီးယိၤ လၢညါ အဝဲ အဟဲကိးန့ၢ်ယသ့ၣ်မးမးက့လီၤ. တမ့ၢ်လၢယသ့ၣ်လၢယသူၣ်ဂၤတမ့ၢ်ဘၣ်, သ့ၣ်ဒ့ဝၣ်ဒ့လၢအိၣ်ဘူးဒီးယဒၢးမနုၤမတၤဒုးယမၢကျီန့ၢ်ယၤန့ၣ်, တဲဝဲတခီညါအံၤသးလဲၤငါပှၤဒဲကဝီၤဖိက့လီၤ. မၢဟးမၤစၢၤက့ၤသးတၢ်တဲဝဲဒၣ်, ယတဲအီၤဒီး okay လီၤ မ့မ့ၢ်ယၤန့ၣ် ဝံၤဘျီန့ၣ် ကိးဝဲဘၣ်ဃးတၢ်ဆီတလဲ အိၣ်ထီၣ်သတူၢ်ကလာ်ဒ်အံၤအဖီခိၣ်, လၢပှၤဒဲကဝီၤဖိအဂီၢ် တၢ်ကီတၢ်ခဲအိၣ်ဘၣ်ဆၣ် တဘၣ်သူၣ်ဆံးသးဆံးဘၣ်, ဒီးမ့မ့ၢ်တခီ ဆၢကတီၢ်ခါအံၤအလီၢ်အိၣ်စဲဃဲးလၢ ပကဘၣ်ဆၢထၢၣ်လၢနီၢ်ကစၢ်အခီၣ်လံအဂ့ၢ် KRC နဲၣ်ရွဲၣ်စီၤပှဲၤစ့ ဆီၣ်တခူထီၣ်ဝဲပှၤဒဲကဝီၤဖိတဖၣ်န့ၣ်လီၤ. ပဝဲဒၣ်ဘၣ်ကီဘၣ်ခဲဖိအံၤ အကတၢၢ်ဝဲဒၣ်လၢကျဲသၢဘိ, တၢ်လဲၤဝဲဒၣ်လၢကီၢ်ချၢ အဝဲန့ၣ်ကျဲတဘိ, တၢ်က့ၤဆူကစၢ်လီၢ်ကျဲ အဝဲန့ၣ်ကျဲခံဘိတဘိ, ဒီးတၢ်ဆဲးအိၣ်လၢကီၢ်ကၠီၣ်တဲၣ်ပူၤလီၤ. အဝဲန့ၣ်မ့ၢ်ဝဲဒၣ်သၢဘိတဘိအဃိန့ၣ် ဝဲဒၣ်န့ၣ် ပမ့ၢ်ပှၤဘၣ်ကီဘၣ်ခဲအသိး ပကွၢ်ထံကွၢ်ဆးတၢ်လီၤတံၢ်လီၤဆဲးလီၤ. ပှၤဒဲကဝီၤကမျၢၢ်တဖၣ်န့ၣ် လဲၤလၢကီၢ်ချၢနီၣ်ဂံၢ်ကအိၣ်လၢအကလီၢ်လံခဲအံၤ ပအိၣ်တ့ၢ်တၢ်အံၤအစှၤလီၤ. ကၠီၣ်တဲၣ်မ့ၢ် ဝံသးစူၤ ကၠီၣ်တဲၣ်မၤတၢ်အံၤ တမ့ၢ်အသူၣ်အၢသးအၢလၢကမျၢၢ်အဖီခိၣ်ဘၣ်, အိၣ်ဒၣ်ပကဘၣ်ဆၢထၢၣ်လၢပကစၢ်အခီၣ်လီၤ. အဝဲသ့ၣ်န့ၣ် ဒိသူၣ်ဒိသးဒီး အိးထီၣ်န့ၢ်ပှၤတၢ်ခွဲးတၢ်ယာ်လီၤ. တမ့ၢ်ကက့ၤဆှၢဝဲလၢကီၢ်ပယီၤဘၣ်. ပကဘၣ်အိၣ်ဖဲလဲၣ်တတီၤလဲၣ်န့ၣ် အိၣ်ဒၣ်လၢပတၢ်ဆၢတဲာ်လီၤ. အဝဲန့ၣ်ဒီးယဆိကမိၣ်ပှၤဘၣ်မူဘၣ်ဒါ အတၢ်စံးတၢ်ကတိၤ ဝံၤဘျီန့ၣ်ဒီးကွဲးဝဲဒၣ်လၢန့ၣ်အမဲာ်ညါ 5 နံၣ်အတီၢ်ပူၤ တၢ်က့ၤပာ်ဖှိၣ်ဝဲလၢနိၣ်ဖိဒဲကဝီၤအံၤ ဆူမဲၢ်လး ဒီးအူပၠးဒဲကဝီၤတၢ်ရဲၣ်တၢ်ကျဲၤအံၤ မ့ၢ်ဝံၤန့ၣ် လၢအနံၣ် 10 အတီၢ်ပူၤ တၢ်တဆဲးပာ်လၢာ် ခီပညီမၤလီၤမၢ်ကွံာ်ဝဲနိၣ်ဖိ ဘၣ်ကီဘၣ်ခဲဒဲကဝီၤအံၤခဲလၢာ်အဂ့ၢ် KRC ပှၤဘၣ်မူဘၣ်ဒါစံးဝဲန့ၣ်လီၤ. တၢ်တခါအံၤဒ်ယဆိကမိၣ်သးဘၣ်ဒီးယိၤအပဒိၣ်အတၢ်ရဲၣ်တၢ်ကျဲၤကအိၣ်တခါခါတခီ တၢ်မ့ၢ်နၢ်ခီန့ၣ်ဒီး တတဲဖျါပှၤဒံးဘၣ်ခီဧါ, မ့တမ့ၢ်ဘၣ်ခီန့ၣ်ဒီး မ့ၢ်ကကူၣ်ဒီးဖးလီၤဝဲဒၣ်ကလဲၣ် ပတဲတသ့ဘၣ်. ဒီးဒ်သိးဒီးအဝဲတၢ်ပာ်ဖျါမုၢ်ကီးအသိးလီၤ. တမ့ၢ်လၢပှၤကနီၣ်က့ၤနီၣ်လဲၤ ပှၤမ့ၢ်နီၣ်က့ၤနီၣ်လဲၤ ပှၤနီၣ်ဖးယံာ်လဲၤဆိကမိၣ် ကီၢ်ကၠီၣ်တဲၣ်ဒုးမ့ၢ်လီၤ သူၣ်ဖးလဲၢ်သးဖးလဲၢ်ညါ, အသူၣ်မ့ၢ်တလဲၢ်သးမ့ၢ်တလဲၢ်ဘၣ် တတူၢ်လိာ်ပှၤဒဲကဝီၤဖိနံၣ် 30 40 ကဘၣ်ယဆိကမိၣ်နီၣ်က့ၤဝဲယံာ်ထၣ်လံ, မ့မ့ၢ်ထံကီၢ်လၢအသူၣ်တဂ့ၤသးတဝါဘၣ်န့ၣ်မး အဃိသတးဒီးန့ၣ်ဒီး ဆူမဲာ်ညါဒီးကမၤသးဒ်လဲၣ်ဒုး ပတဲတသ့ဒံးဘၣ်. ကွဲးဝဲဒၣ်ဆူမဲာ်ညါဒ်န့ၣ်အသိး တၢ်ကီၢ်ရ့ၣ်ဘၣ်ကီဘၣ်ခဲဒဲကဝီၤသၢဘ့ၣ်အံၤအမဲာ်ညါ လၢမဲၢ်ဟီၣ်စီၤကီၢ်ရ့ၣ်ပူၤ, မဲၢ်လးအူ, မဲၢ်ရမိၢ်, ကရ့ၣ်နံၤဒဲကဝီၤ, ဒီးကၣ်စနဘူရံကီၢ်ရ့ၣ်, ဘၣ်ဒီယၤကဝီၤ, ရၣ်ဆဘူရံကီၢ်ရ့ၣ်ပူၤ, ထၣ်မဟံၤဒဲကဝီၤတဖၣ်အံၤစ့ၢ်ကီး ခါလၢကဟဲန့ၣ် တၢ်ရဲၣ်တၢ်ကျဲၤအိၣ်ဝဲ လၢကပာ်ဖှိၣ်က့ၤ လၢဒဲကဝီၤသၢဘ့ၣ်ဧိၤ အိၣ်ဝဲအဂ့ၢ်န့ၣ် ဒဲကဝီၤပှၤဘၣ်မူဘၣ်ဒါ လၢဘူးဒီးကီၢ်ကၠီၣ်တဲၣ်ပလးအံၤတဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. အတၢ်ရဲၣ်တၢ်ကျဲၤကအိၣ်တခါအံၤနီၤ ဒီးယဆိကမိၣ်သးဒီး တၢ်ဆိၣ်ဂ့ၤဆိၣ်ဝါမ့ၢ်ဘၣ်ဒီး မ့ၢ်ထုးထီၣ်န့ၢ်ကွၢ်ပှၤဒဲကဝီၤဖိအလံာ်အုၣ်သးတခါခါမး ပတဃ့လၢကီၢ်ကၠီၣ်တဲၣ်အမၢ်ပိာ်တ့ၢ်ဘၣ် မၤန့ၢ်ကွၢ်လၢအသုဝဲအိၣ်လၢကီၢ်ကၠီၣ်တဲၣ်ပူၤလၢအဖိးသဲစးတခါဒီး အကစၢ်ဟးဃုကျဲဘၣ်ဒၣ်ဝဲလီၤ ယဆိကမိၣ်သးကန့ၣ်မး တၢ်ခါအံၤတၢ်တအိၣ်နီတမံၤ ဟးထီၣ်လီၤပှၢ် ဟးထီၣ်လီၤပှၤဖှီၣ် ဟးထီၣ်လီၤပှၤဖှီၣ် အဃိသတးဒီးန့ၣ်ဒီး အတလီၤဆီလီၤဘၣ် ယကနၣ်ဃီ ခဲခါအံၤနာ်က့န့ၣ် လၢအတၢ်အုၣ်သးတအိၣ်ဘၣ်န့ၣ် အအိၣ်ခူသူၣ်ဒီဒူၣ် လၢတၢ်ကစူးတၢ်ကတ့ၤန့ၣ် အဃိသတးဒီးန့ၣ်ဒီး ဆိပှၤမ့ၢ်မၤဘၣ်ဂီၢ်ထီၣ်န့ၢ်ကဒီးတစဲးဖိဒီးဝံၤလီၤ. တၢ်ထိၣ်အ့သ့ထိၣ်အီၣ်သ့န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်ဒ် TBC ထုးထီၣ်ပာ်ဖျါဝဲဖဲ 2025 လါမးရှး ခါအသိးန့ၣ် ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ မဲၢ်လးအူပၠးနိၣ်ဖိ မဲၢ်ရမိၢ် မဲၢ်လးအူ ဘၣ်ဒီယၤ ထၣ်မဟံၤ ကရ့ၣ်နံၤဒဲကဝီၤ နီၣ်ဂံၢ် 1 ဒီးနီၣ်ဂံၢ် 2 အံၤ ပှၤနီၣ်ဂံၢ်ပာ်ဖှိၣ်ခဲလၢာ်အိၣ်ဝဲ 90000 ဘျဲၣ် ဒီးဒဲကဝီၤသ့ၣ်တဖၣ်အံၤ စးထီၣ်ဖဲ ကီၢ်အမဲရကၤကီၢ်ခိၣ်ဆီတလဲ အသးတဆီဘၣ်တဆီ လီၢ်ခံကတၢၢ်တနံၣ်အံၤ 2026 လါဖ့ၤဘြူၤအါရံၤအံၤ ဘၣ်တၢ်ပတုာ်ကွံာ်တၢ်ဆီၣ်ထွဲမၤစၢၤခဲလၢာ်ဃၣ်ဃၣ်န့ၣ်လီၤ. လၢအကတၢၢ်ကွဲးက့ၤဝဲဒၣ်ဘၣ်ဃးလၢတၢ်ပတုာ်ကွံာ်တၢ်ဆီၣ်ထွဲမၤစၢၤသ့ၣ်တဖၣ်အံၤအကျါ မ့မ့ၢ်ပှၤဖၢစၢ်ဃုာ်ဒီးကၠိဟံၣ်ဒွဲ လၢအလိၣ်ဘၣ်တၢ်မၤစၢၤနီၢ်နီၢ်အံၤတဖၣ်န့ၣ် ဆဲးဒိးန့ၢ်ဘၣ်ဒံးဝဲတၢ်ဆီၣ်ထွဲမၤစၢၤန့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤဒုးဒီးမ့ၢ်ဝဲဒၣ်ဒဲကဝီၤဖိသ့ၣ်တဖၣ် တၢ်ကစီၣ်, အဃိသတးဒီးန့ၣ်ဒီး မၤတဘၣ်ဘၣ်ဖဲတၢ်ဆီတလဲ အိၣ်ထီၣ်တဘျီလၢ်လၢ်ဒီး ပကတဲတ့ၢ်မးလၢ ပှၤလၢအဘၣ်သးအိၣ်, ပှၤလၢတဘၣ်သးဘၣ်ဒီးအိၣ်လီၤ. လၢအပူၤကွံာ်လၢညါ လၢဆှိကျိဟဲက့ၤထီၣ်အိၣ်ကဒါက့ၤလၢဘဲကျိာ်, လၢခွ့ကလိာ် က့ၤအိၣ်ကဒါက့ၤလၢအူပံၤဧါ, ဖဲန့ၣ်အခါန့ၣ်ဒီး တၢ်ဆီတလဲအိၣ်က့ၤ, အဃိသတးဒီးန့ၣ်ဒီး မၤတဘၣ်ဘၣ်, ပအိၣ်လၢပှၤထံပှၤကီၢ်ပူၤဒီး ပှၤမ့ၢ်တနီၣ်စံၣ်နီၣ်လဲၤပှၤဒံးဘၣ်ဒီး မၤတဘၣ်ဘၣ်, ဒ်သိးဒီးတၢ်သိၣ်တၢ်သီတၢ်နဲၣ်လီၤအသိးဒီး ပကဘၣ်အိၣ်မူမၤထွဲလီၤ. တဘၣ်ပသးဒုးတဘၣ်ပသးခဲလၢာ်ဘၣ်, ဘၣ်ဆၣ်သနာ်က့ ပဘၣ်တူၢ်မးနီၤ. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.